နံၤလၢအဂ့ၤ ကဒီးကတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်လၢ ข่าวสดออนไลน์ လၢတနံၤညါ 25 သီ, အဝဲဒၣ်ခိၣ်တီန့ၣ် ယကတဲမးလၢ ယိၤထုးထီၣ် ယိၤသူၣ်ထီၣ်ဝဲဒၣ်အ drone ဒီးမၤကွၢ်ဝဲဒၣ်အတၢ်သ့တၢ်ဘၣ်ဆိကတၢၢ်တဘျီ, လၢအပူၤကွံာ်န့ၣ် ပကနၢ်ဟူဘၣ်လၢ သုးက့ သုးကလၢၤဟီၣ်ကဝီၤသၢတကပၤ လၢလၢၢ်ဟ့ ထံဆၢကီၢ်ဆၢတကပၤန့ၣ် အဝဲသ့ၣ် မၤလိဝဲဒၣ်ဒီးကညီတၢ်ထူၣ်ဖျဲးသုးမုၢ်ဒိၣ် လၢတၢ်သူအီၣ်ဝဲ drone လၢ ပကတဲဒ်လဲၣ်နီၤ လၢပှၤခးကသံၣ်အ drone ကၠီၣ်ထံပိန့ၣ် အကံလိတမီၣ်လဲၣ်တမီၣ်လဲၣ်ဒူၣ်န့ၣ် အဝဲဒၣ်သူအီၣ်ဝဲဝံၤခါအံၤန့ၣ် အိၣ်ဝဲဒၣ်ဒီးခီဖဲန့ၣ်တဖျၢၣ်လၢကီၢ်ကၠီၣ်တဲၣ် ကစၢ်သူၣ်ထီၣ်ဝဲဒၣ် drone ခံကလုာ် ယဆိကမိၣ်သးခါဆူညါဒီး ကကဲဘျုးကဲဖှိၣ်ဒီးပကညီတၢ်ခီ ဘၣ်ပှ့ၤဒီး ပှ့ၤကညီစဲး တၢ်မ့မ့ၢ်လၢယိၤခီဖဲန့ၣ် တ့ထီၣ်ဝဲဒုး ပခိၣ်ပနၢ်ကညီခိၣ်နၢ်လၢအဝဲ ဆဲးကျိးဝဲဒၣ် ဒီးကညီ ယိၤသုးမုၢ်ဒိၣ်န့ၣ်သ့ၣ်တဖၣ်န့ၣ် တမ့ၢ်တၢ်အကီက့ၢ်ဘၣ်. အဝဲသူၣ်ထီၣ်ပတီၢ်ဖးထီညါ တၢ်ကစီၣ်တဲဝဲဒၣ် สนับสนุนกำลังรบ กำลังรบกองทัพไทยทดสอบโดรนสองรูปแบบ ทิ้งระเบิดพุ่งชน กามิคาเซ่ กามิคาเซ่ ปฏิบัติได้ตามแผน โจมตีเป้าหมายแม่นยำ โชว์ฝีมือคนไทย เร่งพัฒนาผลิตใช้งานจริง အဝဲမ့ၢ်တၢ်မၤကွၢ်ဒံးလီၤ. သနာ်က့န့ၣ် အဝဲထုးထီၣ်ဝဲဒၣ်ဒီး သူအီၣ်ဝဲဒၣ်န့ၣ် တၢ်ဘျၢသ့ၣ်တဖၣ်န့ၣ် drone န့ၣ်အိၣ်ခံကလုာ် drone တၢတကလုာ်န့ၣ် ကိးဝဲဒၣ် พุ่งชน drone พลีชีพ ဒ်သိးလၢ ပယီၤဟဲသူဝဲဒၣ်လၢသုးက့နွံန့ၣ်သ့နီၤ ခမံကစ့ၣ်န့ၣ် အခီပညီ ဆွံလီၤဝဲဒၣ်ဒီး ကျိချံလၢအလိၤဒီး ထံၣ်လီၤတၢ်ပနီၣ်သ့ၣ်တဖၣ်ဒီး ယူၤထံးလီၤဝဲဒီးဟီၣ်ခိၣ်ဒီး drone န့ၣ်ဟးဂီၤလီၤ. အဝဲန့ၣ်တကၠိတလီၤလီၤ. ဘၣ်ဆၣ်ယိၤတ့ထီၣ်ဝဲခါအံၤန့ၣ် ခံကလုာ် drone တူၢ်သံတခါဒီး drone လၢအအိၣ်လၢတၢ်ဖးဖီန့ၢ်ယံာ်ဒီး ထံၣ်လီၤတၢ်ပနီၣ်ဒီးအဝဲဒၣ်တၢၤလီၤဝဲဒၣ် စးပၠးဝဲဒၣ်န့ၣ် ဘၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတချုးလၢသူၣ်ထီၣ်ဝဲဘၣ်န့ၣ် မ့ၢ်ဝဲဒၣ်သုးကလၢၤလီၢ်ကၠိဖိအသုးလၢကဘီထံတကပၤမ့ၢ်ဂ့ၤ လၢဟီၣ်ခိၣ်တကပၤမ့ၢ်ဂ့ၤန့ၣ် အဝဲသ့ၣ်ဖီၣ်လီၤစုဒီးခီဖဲန့ၣ်လၢအသူၣ်ထီၣ်တၢ်သ့ၣ်တဖၣ် ဒီးဟ့ၣ်တၢ်သိၣ်လိ တိခိၣ်န့ၣ် ပှၤသူဝဲဒၣ်လၢ game တၢ်လီၤ လိာ်ကွဲလိာ်ကွဲ ဒီးလဲၤတၢၤလီၤဝဲဘၣ်ကန့ၣ်န့ၣ် အဝဲသူၣ်ထီၣ်ကဒါက့ၤဝဲဒီး သူဝဲတပှၢ်တၢၢ်မၤကွၢ်ဝဲတပှၢ်တၢၢ်ဒီး တၢ်မ့ၢ်တၢ်တီတဖျါထီၣ်ဝဲဒၣ်လၢအဘျၢနီၢ်ကီၢ်ဒ်သိးလၢ အဝဲ စးပၠးလၢ computer ပူၤန့ၣ်လီၤ. အဃိသတးန့ၣ် ခီဖျိဝဲဒၣ်လၢယိၤပာ်ဖျါထီၣ်ဝဲဒၣ်တၢ်ဂ့ၢ်ကါအံၤန့ၣ် ဒ်သိးလၢကဆၢသၢလီၤအီၣ်ကစၢ်သးဘီၣ်လၢပှ့ၤက့ၤပှၤတၢ်ကါဃၢၤတၢ်လၢထံဂၤကီၢ်ဂၤတၢ် အခီပညီလၢပှဲၤလံ สำเร็จ ဘၣ်ဂီၢ်ဘၣ်ဒွါလံ ကစၢ်တ့ထီၣ်ဝဲသ့လံ ဒီးအိၣ်ဝဲဒၣ်ဒီးပှၤ ပကတဲယလဲၣ် ပှၤမၤကွၢ်တၢ်ဖိ ပှၤမၤလိတၢ်လၢ physics တကပၤ วิทยาศาสตร์ တကပၤန့ၣ် အဝဲဒၣ်သူၣ်ထီၣ်ဝဲဒၣ် drone ခံကလုာ် ဒီးစးပၠးကွၢ်ဝဲဒၣ်န့ၣ် ကဲထီၣ်လိၣ်ထီၣ်ဝဲဒၣ် အဝဲဒၣ်အံၤ မ့ၢ်ဟ့ၣ်ဒုးကွၢ်တၢ်ဂီၤညီမ့ၢ်ကထံၣ်ယၤဒီပုၢ်ဝဲၢ်သ့ၣ် drone ခံကလုာ် အဝဲတကလုာ်န့ၣ်ဒုး ပကတဲဒ်လဲၣ် ပတီၢ်ဒုးကထီဝဲတစဲးဖိ ပတီၢ်ကထီဝဲတစဲးဖိ ဘၣ်ဆၣ်သနာ်က့န့ၣ် စံးဝဲဒၣ်လၢတၢ်အဘျၢ တၢ်အဘျၢလၢကလဲၤမၤဟးဂီၤတၢ်ပနီၣ်န့ၣ် အပတီၢ်န့ၣ် ဟ့ၣ်ဝဲဒၣ်လၢ number one ဒ်သိးသိးန့ၣ်လီၤ. အဃိန့ၣ် ผลการวิจัย အခီၣ်ထံးန့ၣ် မၤဝဲဒၣ်လၢတၢ်မၤကွၢ်တၢ်လီၤ. ဘၣ်ဆၣ်သနာ်က့ လၢခံကတၢၢ်န့ၣ် ဘၣ်ဃးလၢ โรงเรียนนายเรืออากาศ ပှၤလၢ မူဖးဖီသုး ပှၤကၠိဖိလၢမူဖးဖီသ့ၣ်တဖၣ် ဒီးသရၣ်သိၣ်လိတၢ်သ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်ပာ်ဒီး company ကိးဝဲဒၣ် The Gon The Gon จำกัด ဒီးပာ်ဃုာ်ဒီး university လၢ เกษตรศาสตร์ အ university ပမ့ၢ်ကွၢ်က့ၤယိၤအပှၤဖိသၣ်ခါခါအံၤန့ၣ် အဝဲသ့ၣ်လဲၤတပြၢတၢ်လၢ ယူၤကဘီယူၤအ drone န့ၣ် အဝဲသ့ၣ်န့ၢ်ဘၣ်ခိၣ်ဖး နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 မးမးလီၤ. အဃိသတးန့ၣ် တၢ်ဂ့ၢ်တခါအံၤ ဖိသၣ်လၢဖျိထီၣ်ကၠိ ပှၤလၢဖျိထီၣ်ကၠိသ့ၣ်တဖၣ်အံၤ လဲၤနုာ်လီၤဘၣ်မၤဘၣ်တၢ် အိၣ်ဒီးအလီၢ်အလၤဒီး အိၣ်ဒီးအတၢ်စုသ့သ့ၣ်တဖၣ် သူၣ်ထီၣ်ဝဲဒၣ် ဒီးကဲထီၣ်ဝဲယိၤအတၢ်ကွဲးလီၤဝဲဒၣ်လၢယိၤအ drone အမံၤ ဟ့ၣ်ဒၣ်ဒိထံကီၢ်ဂၤမ့ၢ်ပှ့ၤဒီး ကမ့ၢ်ဝဲဒၣ်ယိၤအ drone စ့ၢ်ကီးန့ၣ်လီၤ. အဝဲဒၣ်အံၤမ့ၢ်တၢ်ခါထီၣ်ကးခီၣ်ခါဆူညါ ဒ်သိးလၢတၢ်ကဒီသဒၢလီၤ နီၢ်ကစၢ်ဒၣ်ဝဲထံအကီၢ် ဒီးထံကီၢ်အတၢ်ဂၢၢ်တၢ်ကျၢၤအစ့တယးသ့ၣ်တဖၣ်န့ၣ် ဘၣ်တၢ်ဆီၣ်ထွဲဝဲဒၣ်သုးမုၢ်ဒိၣ်လံန့ၣ်လီၤ. ပကတဲမးဒ်န့ၣ် ဒီးယိၤအသုးမုၢ်ဒိၣ်မ့ၢ်ဂ့ၤ, ဒီးသုးလၢမူဖးဖီမ့ၢ်ဂ့ၤ, ဒီးပကတဲမ့ၢ်ဒ်လဲၣ်နီၤ, သုးခိၣ်ဒိၣ်စိသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲသ့ၣ်ပာ်လီၤဝဲဒၣ်အတၢ်မုၢ်လၢ် အတၢ်တိာ်ကျဲၤနီၤ, ပကထုးထီၣ်က့ၤ ပ drone လၢပကစၢ်သူအဂီၢ် လၢပတပှ့ၤလၢပှၤကၢ်ဃၢၤတၢ်ဘၣ်. မ့မ့ၢ်လၢတၢ်ချံတၢ်သၣ်ကျိချံမျိာ်သၣ်န့ၣ် ယိၤန့ၣ် အတ့ထီၣ်ဝဲသ့နီၤ, ဘၣ်ဆၣ်သနာ်က့ မ့ၢ်လၢတၢ်စိတၢ်ကမီၤတၢ်ဂံၢ်ဆူၣ်သ့ၣ်တဖၣ်န့ၣ် အဝဲကဘၣ်ပှ့ၤဒံးဝဲထံဂၤကီၢ်ဂၤတၢ်ဒံးလၢကဟဲထီထီၣ်လၢ drone အဖီလာ်န့ၣ်, ဘၣ်ဆၣ်လၢ technology မ့ၢ်ဂ့ၤဒီး မဲာ်တၢ်နါအမဲာ်ဒိးသ့ၣ်တဖၣ်လၢအကွၢ်ကၠိတၢ်သ့ၣ်တဖၣ်န့ၣ် ပကကိးမးလၢ အဝဲ camera လၢအဖီၣ်တၢ်န့ၢ်ယံာ်သ့ၣ်ညါတၢ် ကၠွဲဝဲဒၣ်ဒီး ดาวเทียม န့ၣ်သ့ၣ်တဖၣ်န့ၣ် ခဲအံၤန့ၣ် ယိၤအတၢ်သ့တၢ်ဘၣ်ပတီၢ်ထီၣ်ဝဲလံန့ၣ်လီၤ. အခီပညီန့ၣ် company န့ၣ် အိၣ်ဝဲဒၣ်ခံဖျၢၣ်, ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် DRC จำกัด နီၤ, တဲဝဲဒၣ် บริษัท ทีเน็ต จำกัด နီၤ, အဝဲဒၣ်တၢ်မၤကွၢ်တဘျီညါအံၤ ပၣ်ဃုာ်ဝဲဒၣ်ဒီးသုးမုၢ်ဒိၣ် ဒီး အဝဲဒၣ်ပှၤ ပကတဲယၤလဲၣ် company บริษัท သ့ၣ်တဖၣ်လၢအသူၣ်ထီၣ်တၢ်စုတၢ်ကဝဲၤသ့ၣ်တဖၣ်, အဝဲန့ၣ်ပၣ်ဃုာ်ဒီးကျိချံစ့ၢ်ကီး တမ့ၢ်ထဲ drone ဘၣ်, ပၣ်ဃုာ်ဒီးကျိချံ, ဒီးအဝဲအတၢ်ကဲထီၣ်လိၣ်ထီၣ်န့ၣ် အဲၣ်ဒိးပျးလီၤဝဲဒၣ်လၢ ထံဂၤကီၢ်ဂၤဟီၣ်ခိၣ်ဒီဘ့ၣ်ကသ့ၣ်ညါစ့ၢ်ကီးလၢအဝဲ ကျဲးစၢးဆၢထီၣ်ဝဲဒၣ်လၢကစၢ်ခီၣ်, ဒီးဒုၣ်ဒါလၢအမ့ၢ် Cambodia န့ၣ် ကသ့ၣ်ညါဒၣ်ဝဲဝဲ ပကစၢ်တ့ထီၣ်သ့လံ နဲနကစၢ်ဘၣ်ပှ့ၤပှၤဂၤတၢ်ဒံး, အဲၣ်ဒိးတဲဒ်န့ၣ်, ဒီးယိၤအတၢ်မၤအတၢ်ဒုးတဘျီညါအံၤ တၢ်ကစီၣ်စံးဝဲဒၣ်လၢ အတၢ်မၤနၢၤမၤဃၣ်လၢအပူၤကွံာ်လၢတၢ်ဒုး 5 သီန့ၣ် ပာ်ဖျါထီၣ်ဝဲအသးလၢထံကီၢ်ဂၤအမဲာ်ညါ, အခီပညီတလီၤတထူၣ်လၢပှၤလီၢ်ခံဘၣ် အဲၣ်တၢ်မုာ်လီၤ. အဲၣ်တၢ်မုာ်အိၣ်ဒီးတၢ်ဝံသးစူၤ ဘၣ်ဆၣ်သနာ်က့ ဟီၣ်ခိၣ်တလဲၤမးန့ၣ်မးန့ၣ် တတူၢ်စိန့ၢ်ဒုၣ်ဒါကဟဲဂုာ်န့ၢ်အတၢ်ဘၣ်နီၤ. အဝဲဒၣ်န့ၣ် แม้ตรานิ้วเดียว นิ้วเดียว ก็ไม่ยอมให้ข้าศึกมารุกราน အဝဲဒၣ်န့ၣ်မ့ၢ် ယိၤအသုးမုၢ်ဒိၣ်အတၢ်ပာ်လီၤသး, ဒီးဘၣ်စ့ၢ်ကီးဝဲဒၣ် နူၢ်ထီၣ်ပြးသးအတၢ်ဆိကမိၣ် ဒီးအတၢ်ဆီၣ်ထွဲစ့ၢ်ကီးန့ၣ်လီၤ. တၢ်ကစီၣ်ဒုးတဲဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.